ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤ, ဒီပုၢ်ဝဲၢ်သ့ၣ် တၢ်ကစီၣ်လၢယကတဲဂုာ်သုတခါအံၤန့ၣ် ယထံၣ်လၢမဟါတနံၤလံ, တၢ်ကစီၣ်သန့ဖီၣ်လီၤဝဲဒၣ်တဘျုးခါညါ, ယကွၢ်ဒီးယဆိကမိၣ်သးလၢယတတဲညီဘၣ်, ယကွၢ်ဒီးပၢၢ်ထီၣ်တလီၢ်လီၢ်တလီၢ်လီၢ်ဒီး အ့ဒီးတဲပၠးပှၤတစဲးဖိ ယဆိကမိၣ်သး, မ့ၢ်ပှၤကနၣ်ဝဲဒၣ်ကမုာ်တနီၤက့ဧါ. တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ်, တဲဝဲဒၣ်လၢ หนุ่มมีเมียห้าคน อยู่กินพร้อมลูกกว่า 20 คน ยอมรับรักอิสระ มีรักเดียวไม่ได้ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢပိာ်ခွါတဂၤ အမါအိၣ်ယဲၢ်ဂၤ, ဒီးအမါယဲၢ်ဂၤအံၤန့ၣ်ဒုး တဲဝဲဒၣ်လၢတၢ်ဃူတၢ်ဖိးလၢတၢ်အဲၣ်တၢ်ကွံလီၤ. ပာ်ဖှိၣ်ဃုာ်ဝဲဒၣ်တပူၤဃီလီၤ. ဒီးအဖိန့ၣ် အမါဒီးအဖိခဲလၢာ်န့ၣ် ကအိၣ်ဝဲဒၣ်အဂၤ 20 တဲဝဲဒၣ်. အနီၢ်ကစၢ်န့ၣ်ဒုး တဲဝဲသးဝဲသးအၢၣ်လီၤလီၤ တဲဝဲဒၣ် သးမ့ၢ်ပှၤလၢအဲၣ်သဘျ့လီၤ. သးတၢ်အဲၣ်န့ၣ် ကဘၣ်သဘျ့မး တဲဝဲဒၣ်. အဃိသတးန့ၣ် သးအဲၣ်တၢ်ထဲတဂၤတသ့ဘၣ် တဲဝဲဒၣ်ကကန့ၣ် รักเดียวไม่ได้ တဲဝဲဒၣ်. တၢ်ကွၢ်ကး တၢ်ဝဲန့ၣ်ဒုး ပှၤပိာ်မုၣ်လၢတူၢ်လိာ်နၤသ့ဒုး ကအိၣ်တနီၤလီၤ ယဆိကမိၣ်သးအဂၤတအါဘၣ်. တၢ်မ့ၢ်န့ၣ်ဒုး တၢ်အဲၣ်ဒိးနကဘၣ်အိၣ်ဒီးတဂၤလီၤ. နဃုန့ၢ်တကိး နဆိကမိၣ်လၢကဃုဧါ တညီဘၣ်ပှၤတဂၤ. အဝဲဃုလီၤကဒါက့ၤအသး အဝဲမၤပူၤနၤလၢအတလိၤပှၤတကျိၤ နသးသမူကတၢၢ်ပှၤတဂၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲမဟါတနံၤ 25 4 2025 ဖဲမုၢ်ထူၣ် 12 နၣ်ရံၣ်အမံးနံး 40 န့ၣ်လီၤ. ကနၣ်ပၠးကွၢ် ပှၤတဂၤအံၤတဲဝဲသးဝဲသးတၢ်အဲၣ်န့ၣ် အဲၣ်တဂၤတသ့ဘၣ် တဲဝဲဒၣ် အဲၣ်တဘျီန့ၣ်ဘၣ် အဲၣ်တဘျုးဂၤ အဂ့ၢ်အကျိၤနီၤ အဝဲကွဲးဝဲဒၣ် အခိၣ်တီဖီလာ်န့ၣ်ဒီး တဲဝဲဒၣ်လၢ ဒိၣ်ခွါတဂၤ အဝဲမါအိၣ်ဝဲဒၣ်ယဲၢ်ဂၤ ဒီးပာ်ဖှိၣ်ဒီးအဖိဒီးအမါန့ၣ်အိၣ်ဝဲဒၣ်အဂၤ 20 အဃိသတးဒီးန့ၣ် တဲဝဲဒၣ်လၢ သးတၢ်အိၣ်မူစးထီၣ်ဘၣ်ဃးဒီးတၢ်အဲၣ်တၢ်ကွံန့ၣ်ဒုး မ့ၢ်ဒၣ်ပှၤတဂၤလၢအဲၣ်ပှၤကညီတဂၤတသ့ဘၣ်လီၤ တဲဝဲ ဘၣ်ဆၣ်သနာ်က့ခဲခါအံၤန့ၣ် ကိးဒံကိးဂၤ လၢသးဒူၣ်ပူၤသးထၢပူၤန့ၣ် အဲၣ်လီၤအသးကွံလီၤအသးဂ့ၤမး တကးဒံးဘၣ်အဃုဂ့ၤမး တဲဝဲဒၣ် သးမါသ့ၣ်တဖၣ်န့ၣ် ဒီးတၢ်ဆိၣ်ဂ့ၤတၢ်ဆိၣ်ဝါလၢနဂီၢ်လီၤပှၤတဂၤဧၢ တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် ကဲထီၣ်ဝဲဒၣ်သးဒီးပှၤ LA Los Angeles လၢ California ပိာ်ခွါတဂၤတဲဝဲ အဂ့ၢ်အကျိၤန့ၣ်ဒီး ဘၣ်တၢ်စံးသကိးဝဲဒၣ်လၢ social media အပူၤက့ၤ အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးအ family အဒူၣ်ဖိထၢဖိအတၢ်ဂ့ၢ်တၢ်ကျိၤ အဝဲတဲဝဲဒၣ်ကကအံၤ ကွဲးဝဲဒၣ်လၢယိၤကျိာ်ဒ် เขาเลือกมีความรักเหมือนกับการสร้างฮาเร็ม တဲဝဲဒၣ်လၢသးဝဲန့ၣ် သးတၢ်အိၣ်မူန့ၣ်ဒုး သးမံမီၢ်ကွၢ်ကၠိ လၢသးတၢ်အဲၣ်န့ၣ်ဒုး ကဘၣ်မ့ၢ်ဝဲဒၣ်ဒ်သိးဒီးတၢ်သူၣ်ထီၣ်ဝဲဒၣ် ฮาเร็ม တဲဝဲ အခီပညီန့ၣ်ဒီး ဘီမုၢ်လၢအလၢပှဲၤဒီးတၢ်အဲၣ်တၢ်ကွံ အဃိသတးဒီးန့ၣ် တဲဝဲဒၣ်ခဲခါအံၤန့ၣ် သးမါအိၣ်ထဲယဲၢ်ဂၤလီၤ တဲဝဲ ဒီးသးဖိန့ၣ်ခဲလၢာ် 11 ဂၤ အဃိသတးဒီးန့ၣ်ဒီး တဲဝဲဒၣ်မ့မ့ၢ်ဘၣ်ဃးဒီးတၢ်အဲၣ်န့ၣ်ဒုး အကဲထီၣ်သးဒီးပှၤတဂၤတသ့ဘၣ်, ကဘၣ်ကဲထီၣ်သးဒီးပှၤကညီတဘျုးဂၤတဲဝဲ, မ့မ့ၢ်လၢခဲခါအံၤန့ၣ်ဒုး တဲဝဲဘၣ်ပာ်စၢၤ, ဘၣ်ပာ်စၢၤ တဲဝဲဒၣ်ယဲၢ်ဂၤန့ၣ် သးဖိသးမါသ့ၣ်တဖၣ်န့ၣ်ဒီး အဲၣ်လီၤအသးကွံလီၤသးဂ့ၤမး, ပှၤဝဲအံၤန့ၣ် တၢ်ကစီၣ်န့ၣ်ဒီး ကွဲးဖျါဝဲတမ့ၢ်ပှၤလၢအညါပှၢ်ဒံးဘၣ် ပှၤတဂၤအသးအိၣ်နံၣ် 30 လီၤ, အမံၤလၢ John Barrett တဲဝဲဒၣ်, ဒီး Barrett တခါဃီလၢပှၤသုးဖိအ Barrett ခါန့ၣ် မ့ၢ်ဝဲလဲၣ် အမံၤလၢ John Barrett အဝဲအၢၣ်လီၤဝဲဒၣ်, တဲဝဲဒၣ်ကကအံၤ ဒီးသးဝဲဒုးသးဃုထံၣ်လီၤသးနီၢ်ကစၢ်သးလံ, သးမ့ၢ်ပှၤတဂၤလၢအဲၣ်ပှၤကညီထဲတဂၤတသ့ဘၣ် တဲဝဲဒၣ်, ကွဲးဝဲဒၣ်လၢယိၤကျိာ် เขาไม่สามารถรักษาความสัมพันธ์แบบคู่รักคนเดียวได้ จึงมักจะนอกใจ တဲဝဲ, အဃိသတးဒီးန့ၣ် တဲဝဲသးတၢ်အိၣ်မူအတိခိၣ်န့ၣ်ဒီးပှၤ တၢ်ဂုာ်ကျဲးစၢးအဲၣ်ပှၤတဂၤကစီဒီတဲဝဲဒၣ်, အတၢ်တမ့ၢ်သးကျဲဘၣ်နၤ, သးအဲၣ်ပှၤတဂၤတသ့ဘၣ်ဃးလီၤ. ဖဲတိခိၣ်န့ၣ် သးရ့ဘၣ်ကွၢ် တၢ်ပိာ်မုၣ်ပှၢ်န့ၣ် ပှၤတဲဝဲဒၣ် သးကနၣ်ဂီၤတၢ်တခါအကွဲးတလီၤဘၣ်, ဘၣ်ဒီး တၢ်တဘျဲဘၣ်သးဘၣ်မး တဲဝဲဒၣ်, တၢ်တမ့ၢ်သးလီၢ်သးကျဲဘၣ်, တမ့ၢ်သးသကဲးပဝးဘၣ်, အဃိသတးဒီးန့ၣ်ဒီး သးဟးဃုပုၢ်ဆံၣ်လၢတၢ်ချၢမးမး, သးတဲပၠးသးမၤဘူၣ်ဝဲလဲၣ် တဲဝဲဒၣ်, အဃိသတးဒီးန့ၣ်ဒီး သးမၤကန့ၣ်မးမးလီၤ. လၢခံဘျီန့ၣ်ဒီးမၤက့ၤတဘၣ်ဘၣ် တဲဝဲဒၣ် ဒ်သိးဒီးတၢ်ခဲလၢာ်ခဲဆ့ သုတကဲတၢ်ဘံၣ် သုတကဲတၢ်ဘၢလၢတဂ့ၤ, ဒ်သိးဒီးကပျၢ်ဝဲ ဒ်သိးဒီးကဖျိဝဲဒၣ် ဖျါဝဲဒၣ် ရှဲရှဲလဲလဲကလးန့ၣ်, သးတဲပၠးညီကိးဒံကိးဂၤလီၤ မၤတဘၣ်ဘၣ် တဲဝဲဒၣ်. သးသကဲးပဝးလၢသုမၢသးအဲၣ်နၤတဘျီတဂၤတဘျီတဂၤန့ၣ် သးမၤတသ့ဘၣ်ဃးလီၤ တၢ်တမ့ၢ်သးကျဲဘၣ်တဲဝဲ. အဃိသတးဒီးန့ၣ် တဲဝဲဒၣ်ပတဲလိာ်သးဘၣ်နၤ လၢတၢ်ဃူလၢတၢ်ဖိးလၢတၢ်အဲၣ်လၢတၢ်ကွံလၢတၢ်အိၣ်ဖှိၣ်တပူၤဃီ, ပကတဲနူၤပၢၢ် ပကတဲနၢ်ပၢၢ်လီၤပသး, သးကဃုထၢညီသးကျဲလၢသးမၤအါဂၤကဲန့ၣ် မ့ၢ်သုတူၢ်လိာ်ကသ့ဧါ တဲဝဲဒၣ်. အဝဲန့ၣ်ရှဲလီၤ. အဃိသတးဒီးန့ၣ်ဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး မ့ၢ်အမါန့ၣ် တၢ်တဲဆၢအီၤကလဲၣ် တတဲဆၢဒ်တဲတဘၣ်ဘၣ်. ယိၤတၢ်ကစီၣ်ကွဲးဒၣ်က โดยการเริ่มความสัมพันธ์แบบรักหลายคน အဃိသတးဒီးန့ၣ် တုၤမ့ၢ်လၢအဝဲတဲပၠးဝဲဒၣ်ဝံၤဘျီန့ၣ်ဒီး စးထီၣ်ဝဲဒၣ်အတၢ်အဲၣ် အဒူၣ်ဖိထၢဖိအတၢ်အဲၣ်န့ၣ်လၢ အဲၣ်တဘျီဃီတဘျုးဂၤတဲဝဲဒၣ် ความสัมพันธ์ที่มีคนรักหลายคน โดยได้รับความยินยอมจากทุกฝ่าย န့ၣ် သးတၢ်အဲၣ် စးထီၣ်ဝဲဒၣ်တၢ်အဲၣ်တဘျုးဂၤ အကျဲအံၤန့ၣ် ကဘၣ်မ့ၢ်ဝဲဒၣ်တၢ်အဲၣ်လၢပှၤပိာ်မုၣ်ကိးနီၢ်ဂၤဒဲးလၢသးဃုထၢအီၤန့ၣ် ကဘၣ်တူၢ်လိာ်ဝဲဒၣ်သ့ ကဘၣ်အၢၣ်လီၤဝဲဒၣ်န့ၣ် တဘၣ်မ့ၢ်လၢ အိၣ်န့ၢ်ဆူၣ်တဘၣ်မ့ၢ်ယၤန့ၣ်ဘၣ်. မ့မ့ၢ်လၢအိၣ်န့ၢ်ဆူၣ်န့ၣ်ဒုး get out ဟးထီၣ်ကွံာ်, အိၣ်ဃုာ်ဒီးသးတသ့ဘၣ် တဲဝဲ. ဘၣ်မနုၤအဃိသတးလဲၣ်, အတလိၤလိာ်သးဒီးသးတၢ်ဘျၢဘၣ်. အဃိသတးဒီးန့ၣ် လၢအကတၢၢ်န့ၣ် တဲဝဲဒၣ် ในที่สุดเขาก็พบกับความสงบภายในจิตใจ ဘၣ်တုၤလၢန့ၣ်ဘျီမးန့ၣ် တဲဝဲဒၣ် အါ ပှၤအဝဲအံၤမ့ၢ်သးကျဲလီၤ တဲဝဲဒၣ်. My way အဝဲအံၤန့ၣ် my way တဲဝဲဒၣ် သးကျဲလီၤ ဘၣ်တၢ်သးမုာ်ဂ့ၤမး တဲဝဲဒၣ်တၢ်တကွဲး ဒီးကမုာ်ဒၣ်ဃီပှၤလၢတၢ်မၤယဲၢ်ဂၤညါဒီး အဃိသတးဒီးန့ၣ် တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ် ခဲခါအံၤန့ၣ်ဒုး Jam Barrett တဂၤအံၤန့ၣ် အမါအိၣ်ယဲၢ်ဂၤ ဝံၤဘျီန့ၣ် တဲဝဲဒၣ် โดยสองคนคบกันมาเป็นเวลา 13 ปี ယဲၢ်ဂၤန့ၣ် လၢအမဲာ်ညါခံဂၤန့ၣ် ရ့လိာ်အသး 13 နံၣ်လံ တဲဝဲဒၣ် และอีกสามคนคบกันเฉลี่ย 4 ถึง 8 ปีแล้ว အိၣ်တ့ၢ်က့ၤသၢဂၤန့ၣ်ဒီး တနီၤနီၤဒီးရ့လိာ်သး 4 နံၣ်တုၤဝဲဒၣ်လၢ 8 နံၣ်န့ၣ်လီၤ. ซึ่งตั้งแต่คบกันมา เขาให้กำเนิดบุตรแล้วทั้งหมด 11 คน တဲဝဲဒၣ်စးထီၣ်လၢသးန့ၢ်ဝဲဒၣ်သးမါဃူဃူဖိးဖိး တဘျီတဂၤတဘျီတဂၤထီၣ်ဘးဝဲဒၣ်ယဲၢ်ဂၤန့ၣ်ဒီး ခဲခါအံၤသးဖိအိၣ် 11 ဂၤလံ တဲဝဲဒၣ်ကန့ၣ် 11 ဂၤဒီး အခီပညီအမါန့ၣ်ဒီးတဂၤန့ၣ် တၢ်ကအိၣ်ဖျဲၣ်န့ၢ်ဝဲဒၣ်အဖိခံဂၤ အဝဲတဂၤအကျါန့ၣ်ဒီး အဖိအိၣ်ဝဲသၢဂၤ ကန့ၣ်မး ပှၤဝဲအံၤကျဲၤဃူကျဲၤဖိးတၢ်သ့လီၤ. ယကနၣ်ဂီၤတၢ်တခါအံၤ တမ့ၢ်တၢ်မၤဖိသၣ်ဘၣ်ပှၤတဂၤယဲၢ်ဂၤညါ တၢ်ဝဲန့ၣ် နဘၣ်အါတကဲထီၣ်ဘၣ်ပှၤတဂၤ နပျိတဂ့ၤ နကဆဲးတဂ့ၤ နခံဟူးတမုာ်ဘၣ်တကဲထီၣ်ဘၣ်တၢ်တခါအံၤ ဂ့ၤဂ့ၤဝဲဟးအီၣ်ဆၣ်လၢဂၤ မ့ၢ်တၢ်မၤဘၣ်တၢ်ခါအံၤ နကွၢ်လိတသ့ဘၣ် တုၤမ့ၢ်လၢနဟံးထီၣ်ဖီၣ်ထီၣ်ဘျီန့ၣ် နဘၣ်ကွၢ်ထွဲကိးဂၤ ဝံၤဘျီန့ၣ် တၢ်ကစီၣ်န့ၣ် တဲကဒီးဝဲဒၣ်ကအံၤ တဲဝဲဒၣ် Barrett กล่าวว่าก่อนหน้านี้ เขามักจะรู้สึกว่าตัวเองไม่ซื่อสัตย์ในความสัมพันธ์และเต็มไปด้วยความขัดแย้ง လၢညါန့ၣ်ဒုးသးသ့ၣ်ညါလီၤသးသး သးတတီဒီးသးမါဘၣ် လၢတိခိၣ်တဂၤန့ၣ်မး သးသ့ၣ်ညါလီၤသးသးလံ သးတတီလိာ်သးဒီးသးမါဘၣ် အဃိသတးဒီးန့ၣ် သးတၢ်အိၣ်မူန့ၣ်ဒီး ပှဲၤမးဒီးတၢ်ဘၣ်ယိၣ်လီၤ မ့ၢ်သးမါကသ့ၣ်ညါဝဲဒၣ် ကန့ၣ်မးနီၤ แต่หลังจากที่ตัดสินใจเลือกใช้ชีวิตแบบหลายคนแบบหลายรัก เขารู้สึกเป็นอิสระสงบ และรู้สึกเติบโตขึ้นมาก တုၤမ့ၢ်လၢသးဃုထၢကျဲတဘိအံၤဘျီန့ၣ် သးမါဒီးအိၣ်ဒီးတၢ်ထံၣ်လီၤပလိာ်လိာ်သးကိးဂၤဒဲး ပှၤတဲဝဲဒၣ်တခီညါတလိၣ်တဲလၢၤဘၣ် တၢ်ခဲလၢာ်ခဲဆ့န့ၣ် ပှၤမုာ်ဂ့ၤမး smooth နီၤ အေးအေးဆေးဆေး တဲဝဲဒၣ် free မ့မ့ၢ်တၢ်တမံၤတၢ်တလၢ်န့ၣ် ပှၤလဲၤစံၣ်ပှၤလိၤဘျီလီၤကဆှၣ်န့ၣ် ပှၤတၢ်ဘၣ်သးပျီၣ်သံ တဲဝဲဒၣ်မ့မ့ၢ်ခါခါအံၤန့ၣ် ဒီးမ့ၢ်ဘၣ်ကွၢ်ကဒါလၢအဂၤတပၤန့ၣ်ဒုး မ့မ့ၢ်တၢ်တမံၤတၢ်တလၢ်န့ၣ် သးဒိၣ်တုာ်ခိၣ်ပှဲၤညီလၢတၢ်အဲၣ်အဂ့ၢ်အကျိၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်န့ၣ်ဒုး ซึ่งความสัมพันธ์เช่นนี้มีทั้งข้อดีและข้อเสีย တၢ်လၢနမါအဂၤအါညါဒုးအဂ့ၤအိၣ်အတဂ့ၤဘၣ်အိၣ်လီၤ တဲဝဲဒၣ်. မ့ၢ်ဘၣ်ကွၢ်ကဒါလၢအဂၤတပၤန့ၣ်ဒုး တဲဝဲဒၣ်ပှၤဖဲသးတၢ် မ့ၢ်တဘၣ်ဂီၢ်မ့ၢ်တဖိးဒွဲဘၣ်အခါန့ၣ်ဒီး သးမၤစၢၤလီၤ တဲဝဲဒၣ်တၢ်မၤစၢၤသး เขาอยากมีลูกหลายคนเสมอ ဒီးတဲဝဲဒၣ်လၢသးနီၢ်ကစၢ်ဒၣ်ဝဲန့ၣ် သးအိၣ်ဒီးသးတၢ်တိာ်လၢသးဘၣ်သးန့ၢ်သးဖိတဘျုးဂၤ အဃိသတးဒီးန့ၣ်ဒီး တဲဝဲဒၣ်ခီဖျိလၢသးဘၣ်သးန့ၢ်သးဖိတဘျုးဂၤအဃိန့ၣ် သးမါယဲၢ်ဂၤန့ၣ်ဒီး အတၢ်မၤလၢမၤပှဲၤန့ၢ်သးသ့ တဲဝဲဒၣ်. တၢ်တခါအံၤန့ၣ်ဒီး ကွဲးဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ในทางกลับกัน การเป็นผู้นำผู้หญิงห้าคนและลูก 11 คน ต้องทำงานหนัก တဲဝဲဒၣ်လၢတၢ်လၢပိာ်ထွဲထီၣ်ခံဒီး ပှၤဃၣ်မနၤပှၢ်တဃ့းတခါ တဲဝဲဒၣ်နမါယဲၢ်ဂၤနဖိ 11 ဂၤ ပှၤတဂၤဧၢ နကၢၣ်တသ့ဘၣ်နဘၣ်ခု တဲဝဲဒၣ်. အဃိသတးန့ၣ် တဲဝဲဒၣ်ပှၤတၢ်ကိးမုၢ်နံၤန့ၣ် သးဘၣ်မၤတၢ်ခိၣ်လီၤဆိဝဲ တဲဝဲဒၣ် ဒ်သိးဒီးသးကဘၣ်ဟးကူကျိၣ်သုစ့ ကဘၣ် support ဝဲဒၣ် အမါတဂၤဘၣ်တဂၤဒီးအတၢ်လိၣ်တၢ်ဆှါ တကးဒံးဘၣ်အဖိတဂၤဒီးတဂၤအတၢ်လိၣ်တၢ်ဆှါ ဝံၤဘျီန့ၣ်ဒီး တဲဝဲဒၣ်နကထံၣ်ဘၣ်တၢ်အါမံၤအါမံၤ နမါတဂၤဒီး အမဲာ်မ့ၢ်အုၣ်ပူၤဒီးလၢန့ၣ်တဂၤမ့ၢ်သးဖှံ နဘၣ်လူၤဆီးကဒါက့ၤတဂၤတမံၤတဂၤတမံၤ တဲဝဲဒၣ် ဘၣ်ဆၣ်သနာ်က့ လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်သးအၢၣ်လီၤတပှၢ်ပှၢ် သးမါယဲၢ်ဂၤဒီး သးအဲၣ်အီၤလၢသူၣ်လၢသးကိးနီၢ်ဂၤဒဲးလီၤ တဲဝဲဒၣ် ဒီးသးအၢၣ်လီၤစ့ၢ်ကီးလၢသးကအံးထွဲကွၢ်ထွဲအီၤ တုၤလီၤတီၤလီၤကိးဒံကိးဂၤဒဲးပြးကလးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး တၢ်တခါအံၤန့ၣ်ဒုး လၢပှၤတနီၤနီၤအဂီၢ်န့ၣ်ဒုး အတၢ်ကဝၢ်သုတဘျီဃီယဲၢ်ဂၤကကါအံၤ အဘၣ်ဆၣ်နာ်က့ အကစှၤလီၤအသုနၤ ယဆိကမိၣ် ပှၤကညီဘၣ်လိၣ်ဘၣ်ကါနၤ နမါယဲၢ်ဂၤ ယဆိကမိၣ်နမါတအဲၣ်ဘၣ် တအ့ၣ်လိာ်သးဂ့ၤဂ့ၤ ပှၤကျီသံနၤလီၤဝဲန့ၣ် ပှၤမ့ၢ်တကျီသံနၤဘၣ် ယါဃီနထံၣ်တူၢ်လီၤ တၢ်လၢယိၤကီၢ်န့ၣ် ပှၤနၤ ပှၤမုၣ်ပှၢ်ဖၠး ပှၤပိာ်ခွါထံၣ်တဘျုးဂၤလံ အဝၤခံဃိမုၢ်န့ၣ် အဃိသတးဒီး နမၤမ့ၢ်ဘၣ် နတၢ်တကုာ်မ့ၢ်ကတၢၢ်ဘျီန့ၣ် ဆူၣ်တတုၤတကွၢ်ဘူးနၤလၢၤဘၣ် နဒိၣ်တၢ်ဂ့ၤဖဲလဲၣ်ဂ့ၤ နဒိၣ်ပိာ်ခွါတၢ်ဂ့ၤဖဲလဲၣ်ဂ့ၤ နမဲာ်တအိၣ်ဘၣ် နစ့အါဖဲလဲၣ်အါ နမဲာ်မ့ၢ်တအိၣ်ဘၣ် တယုၢ်ယတဲနၤ ပှၤမ့ၢ်သ့ၣ်ညါလၢနမဲာ်တအိၣ်ဘၣ်ခါဘျီန့ၣ် ပှၤတကွၢ်ဘူးနၤဘၣ် ပှၤတဂၤဧၢ ပှၤကဃုထၢလၢ အလၤအၢသံဒီးအမဲာ်တီၢ်တဂၤက့လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢတဂီၤညါအံၤ တဲပျးဂုာ်တံၤဖိသကိးဖိသ့ၣ်တဖၣ်န့ၣ်လီၤ. ကွၢ်လိတဂ့ၤကွၢ်ဒီတဂ့ၤအီၤ တဲဒုးနၢ်ပၢၢ်လိာ်သးကိးဒံကိးဂၤ အဝဲဒၣ်အပျုၢ်က့ၤကလါလီၤ. မ်သုတဘၣ် ကူၣ်ဘၣ်ဂာ်လိာ်သးတဂ့ၤ တၢ်ကကါအံၤမ့ၢ်အံၤနီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.